တချုးဘၣ်ဒံးဘၣ်ဒီး, ဒ်သိးအကဟးထီၣ်လၢဟီၣ်ခိၣ်ချၢအံၤ ဆူပၢ်အအိၣ်ဒီး, ယ့ၣ်ၡူးသ့ၣ်ညါအနၣ်ရံၣ်ဘၣ်, ဒီးအဲၣ်အပှၤဒၣ်ဝဲလၢအအိၣ်လၢဟီၣ်ခိၣ်ချၢဒီး အဲၣ်အီၤတုၤအကတၢၢ်လီၤ. ဒီးတၢ်အီၣ်လၢဟါအီၣ်ဘၣ်ဝဲ, ဒီးမုၣ်ကီၤလံၢ်ဒၢနုာ်တ့ၢ်လံ, ဒုးဒၢနုာ်တ့ၢ်တၢ်ဝံၤလံလၢစီၤၡံမိၣ်ဖိခွါ စီၤယူဒၤအံၣ်စကၤရံၤတဂၤအသး, ဒ်သိးကဟ့ၣ်လီၤကွံာ်အီၤလီၤ. ဒီးယ့ၣ်ၡူးသ့ၣ်ညါလံလၢ ပၢ်ဟ့ၣ်လီၤလံတၢ်ခဲလၢာ်လၢအစုပူၤလံ, ဒီးလၢဟဲလၢယွၤအအိၣ်, ဒီးကက့ၤဆူယွၤအအိၣ်န့ၣ်သတးဒီး, ဂဲၤဆၢထၢၣ်ဒီး ဂဲၤဆၢထၢၣ်လၢတၢ်အီၣ်လၢဟါအီၣ်, ဒီးပာ်ကွံာ်အယၣ်ဒီးဟံးန့ၢ်တၢ်ဝါ, ဒီးကံၢ်တူာ်ထီၣ်အယီၢ်ဒ့, ဒီးအဝဲအယီၢ်ဒ့လီၤ. အဝဲန့ၣ်ဝံၤဒီးဂၢ်လီၤထံလၢသရၣ်ပူၤ, ဒီးသ့ကွံာ်အပျဲၢ်အဘီၣ်အခီၣ်, ဒီးတြူာ်ကွံာ်တၢ်ဝါလၢအကံၢ်တူာ်လၢအယီၢ်ဒ့လီၤ. ဒီးဂၢ်လီၤထံလၢသရၣ်ပူၤ, ဒီးသ့ကွံာ်အပျဲၢ်အဘီၣ်အခီၣ်. ကစၢ်ယ့ၣ်ၡူးခရံာ်ဂၢ်လီၤထံလၢသရၣ်ပူၤ, လၢတၢ်သ့ကွံာ်အပျဲၢ်အဘီၣ်အခီၣ်လီၤ. မိၢ်တၢ်အိၣ်ဖှိၣ်ဘၣ်ဂၢ်လီၤထံလၢသရၣ်ပူၤ, လၢအကသ့စီအတၢ်အိၣ်ဖှိၣ်ဖိသ့ၣ်တဖၣ်, လီၤဆီဒၣ်တၢ်ဖိလံၤတဖၣ်ကဒိၣ်စိဒိၣ်ဘျၢသးလၢထံအဂီၢ် ထီၣ်ဒီး ထီၣ်ဝံၤလီၤ လီၤဝံၤထီၣ် တတၢ်မၤတဝံၤဘၣ်. ကစၢ်ခရံာ်ဂၢ်လီၤထံလၢသရၣ်ပူၤ, တၢ်အိၣ်ဖှိၣ်မိၢ်တၢ်အိၣ်ဖှိၣ်ဘၣ်ဂၢ်လီၤယွၤအကလုၢ်ကထါအထံ ချုးဆၢချုးကတီၢ်လၢတၢ်ကသ့စီဝဲဒၣ် အဖိအလံၤသ့ၣ်တဖၣ်အခီၣ်န့ၣ်လီၤ. မၤသးဒ်န့ၣ်ဒီး ဟဲဆူစီၤပ့းတရူးအအိၣ်, ဒီးစံးဝဲဒၣ်, စံးဘၣ်အီၤ, ကစၢ်ဧၢ, မ့ၢ်နသ့ကွံာ်ယခီၣ်ဧါ. ယ့ၣ်ၡူးစံးဆၢတၢ်ဒီးစံးဘၣ်အီၤ, တၢ်လၢယမၤခဲကနံၣ်အံၤ နတသ့ၣ်ညါဘၣ်. တၢ်န့ၣ်တဖၣ်လီၤခံဒီးနကသ့ၣ်ညါလီၤ. ဒီးစီၤပ့းတရူးစံးဘၣ်အီၤ, စိဒီးနတသ့ကွံာ်ဘၣ်ယခီၣ်ဘၣ်. ယ့ၣ်ၡူးစံးဆၢအီၤ, ယမ့ၢ်တသ့ကွံာ်ဘၣ်နၤဘၣ်ဒီး နတဘၣ်ဃးဒီးယွၤဘၣ်. သစ်ချေကို ငါမဆဲရလျှင် ငါနှင့် သင်ငါနှင့်မဆိုင်ဘူး။ If I do not walk your feet, if I do not wash you, you now apart with me. အဃိဒီး ဆၢဖိ 17, တၢ်န့ၣ်တဖၣ် သုမ့ၢ်သ့ၣ်ညါ, ဒီးသုမ့ၢ်မၤအီၤဒီး သုဘၣ်ဆိၣ်ဂ့ၤလီၤ. တၢ်စိာ်ထီၣ်ဟဲခဲကၤ ပှၤလၢတဒိးသ့စီအသးလၢယွၤအကလုၢ်ကထါန့ၣ် ယတသ့ၣ်ညါသုဘၣ်, သုတဘၣ်ဃးဒီးယၤဘၣ်. You are not apart with me. ငါနဲ့မဆိုင်. လံာ်ယဟ့းက့လးအဆၢဒိၣ် 36 အဆၢဖိ 25, 26, တုၤနုၤတဘျီ ယကဖှံထံဆှံလၢသုခီၣ်သုဖီခိၣ်, ဒီးသုကကဆှီထီၣ်လီၤ. ယကသ့စီသုတၢ်ဘၣ်အၢလၢသုလိၣ်ခဲလၢာ်, ဒီးသုတၢ်ဂီၤဘၣ်ဃးဒီး သုတၢ်ဂီၤအတၢ်ဘၣ်အၢလၢသုလိၣ်ခဲလၢာ်လီၤ. တၢ်သ့စီကွံာ် ပတၢ်ဆိကမိၣ်, ပတၢ်ထံၣ်, ပဝဲ ပတၢ်သးစူၤ, ပတၢ်မၤယွၤအတၢ်မၤလၢသးဒ်လဲၣ်. ယကသ့စီကွံာ်သုသးလၢယထံဆှံ. အဃိသတးဒီး ပှၤခရံာ်ဖိအတၢ်ဘူၣ်တၢ်ဘါအမ့ၢ်အတီမ့ၢ်ဝဲဒၣ် ဆၢဒိးန့ၢ်ဘၣ်ယွၤအတၢ်စီတၢ်ဆှံဒီး ကအိၣ်ကဆိးဘၣ်ဒီးယွၤန့ၣ်လီၤ. အဃိဒီး လံာ်ဖုဘးအူအတၢ်သးဆူၣ်ဧါ, မ့မ့ၢ်ယွၤလံာ်စီဆှံကတိၤတၢ်ဒီးပှၤလဲၣ်. လၢခံတတီၤတဲဒ်အံၤလီၤ. လၢနၢ်ဟူ စးလ့ခါအတၢ်ကတိၤဒီး ပှၤဂီၢ်မုၢ်ပှၤခီၣ်ထံးထူဖိတဖၣ်ဒ်အံၤ, ဟံၣ်ခိၣ်ခီခိၣ်ပၢ်တဖၣ်အမူဒါအဒိၣ်ကတၢၢ်န့ၣ် မ့ၢ်ဒၣ် ကဆှၢအဟံၣ်ဖိဃီဖိဆူတၢ်အိၣ်ဖှိၣ်န့ၣ်လီၤ. မိၢ်ဆှၢဖိဆူအိၣ်ဘှံးနံၤတၢ်မၤလိလံာ် တလီၢ်လီၢ်ထဲသိး ဟံၣ်ခိၣ်ဃီခိၣ်ပၢ်ဆှၢအဟံၣ်ဖိဃီဖိဆူ ယွၤအဟံၣ်တၢ်အိၣ်သီတၢ်ဘါသရိာ်ပူၤဘၣ်. တူၢ်လိာ်သ့မ့ၢ်ဂ့ၤ, တတူၢ်လိာ်သ့မ့ၢ်ဂ့ၤ, တူၢ်လိာ်တတူၢ်လိာ်န့ၣ် ယမူဒါအိၣ်လၢယဒုးနၢ်ဟူလီၤ. စးလ့ခါတဲဒ်န့ၣ် မ့မ့ၢ်ယတဲဘၣ် ဟံၣ်ခိၣ်ဃီခိၣ်ပၢ်အမူအဒါဒိၣ်ကတၢၢ်န့ၣ် မ့ၢ်အကဘၣ်ဆှၢအဟံၣ်ဖိဃီဖိဆူတၢ်ဘါယွၤသရိာ်န့ၣ်လီၤ. အမုၢ်လါဘၣ်လံ ဆၢကတီၢ်ဘၣ်လံ, မိၢ်ပၢ်တဖၣ်ဘၣ်ဂၤလီၤထံ, တၢ်သ့စီထံ, လၢကသ့စီဖိလံၤသ့ၣ်တဖၣ် ဆၢကတီၢ်ဘၣ်လံ, ဆၢကတီၢ်ဘၣ်လံ. အဃိဒီး ဖိမုၣ်ဖိခွါသ့ၣ်တဖၣ်လၢအဟ့ၣ်ထီၣ်အမံၤလၢကဒိးဘျၢထံသ့ၣ်တဖၣ် တၢ်ဒ့ဒီတဂ့ၤ, အိၣ်ဒီးဆိၣ်ဂ့ၤ, ဟ့ၣ်ဂံၢ်ဟ့ၣ်ဘီသုလၢ သုကအိၣ်ဒီးတၢ်သးခုတလ့ၤ လၢတၢ်ဆၢကတီၢ်အံၤတက့ၢ်.